ဂ့ၤကိးဒံနီၢ်ဂၤဒဲး, ပစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မးလၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မ့ၢ်လၢကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအဃိသတးန့ၣ်ဒီး ပန့ၢ်ဘၣ်ကဒီးတၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ကဒီးကစၢ်လၢဂီၤထၢၣ်သၢတၢ်ဘူၣ်တၢ်ဘါဒ်အံၤ, အဃိသတးန့ၣ်ဒီးလၢ ဆၢကတီၢ်နၣ်ရံၣ်ခဲအံၤ ပကဟ့ၣ်သကိးတၢ်လၤကပီၤ ဒီးပကဆၢဂ့ၤဆၢဝါလိာ်သကိးပသးဒီးကစၢ်ယ့ၣ်ၡူးခရံာ် လၢနံၤလၢအဂ့ၤန့ၣ်လီၤ. လၢတၢ်သးတဖျၢၣ်ဃီ, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ တဂီၤညါအံၤ ကစၢ်ယွၤအဘျုးဖှိၣ်ဒိၣ်မးလီၤ. လၢကစၢ်ဟ့ၣ်ကဒီးပှၤတၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဘၣ်အီၤ လၢဂီၤထၢၣ်သၢတၢ်ဘူၣ်တၢ်ဘါဒ်အံၤ, ဒ်န့ၣ်အသိး ပစံးဘျုးဘၣ်စ့ၢ်ကီးတဂီၤညါအံၤ ပသရၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါမ့ၢ်ဂ့ၤ, ပှၤလၢဘူၣ်သကိးဘါသကိးယွၤဒီးပှၤ ယွၤပှၤမုၣ်တဂၤ ဒီးကိးဒံနီၢ်ဂၤဒဲး လၢဂီၤဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပစံးဘျုးဘၣ်သုဝဲဒိၣ်မး, မ်ယွၤတၢ်ဆိၣ်ဂ့ၤတုၤတီၤကလီၤဘၣ်လၢသုလိၤတဂၤ ဒီးကိးဒံနီၢ်ဂၤဒဲးန့ၣ်တက့ၢ်. ဖးထီၣ်လံာ်စီဆှံတတီၤမ့ၢ်ဝံၤဒီး ဃ့မၤထုကဖၣ် ကွဲမုာ်ကစၢ်လၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒီးသုကစီဆှံလၢယဂီၢ်လီၤ. အဂ့ၢ်ဒ်အံၤ, တၢ်လၢယၤယွၤအံၤ, ယမ့ၢ်စီဆှံဒီးယမၤလီၤဖးသုဒီးပှၤကလုာ်တဖၣ်, ဒ်သိးသုကမ့ၢ်ယတၢ်လီၤ. ဃ့မၤထုကဖၣ်ကွဲမုာ်ကစၢ်ယွၤ. ပၢ်စီဆှံကစၢ်ဧၢ, စံးဘျုးဘၣ်နဘျုးနဖှိၣ်ဒိၣ်မးန့ၣ်လီၤ. ဂီၤဒီးဆၢကတီၢ်နၣ်ရံၣ်ခဲအံၤ မ့ၢ်လၢကစၢ်ဘျုးဖှိၣ်တၢ်ဆိၣ်ဂ့ၤအဃိသတးန့ၣ်ဒီး ပဝဲနဖိနလံၤသ့ၣ်တဖၣ် ပန့ၢ်ဘၣ်တၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဘၣ်နၤလီၤ. အဘူးကတၢၢ်မုၢ်နၤဒီးတနၤညါနပုၢ်မံဘၣ်ပှၤ ပမံဘၣ်မုာ်မုာ်ခုၣ်ခုၣ်, ပပၢၢ်ထီၣ်လၢဂီၤပထံၣ်ကဒီးမုၢ်နံၤအသီတနံၤ လၢပကစံးဘျုးဘၣ်နဘျုးနဖှိၣ်အဃိသတးန့ၣ်ဒီး ဂီၤဒီးဆၢကတီၢ်နၣ်ရံၣ်ခဲအံၤလၢတၢ်ဘူၣ်တၢ်ဘါတကတီၢ်ညါအံၤအိၣ်ဒီးပှၤ ပၢဒီးပၢၤပှၤန့ၣ်တက့ၢ်. အဒိၣ်ကတၢၢ်ကစၢ်ကလုၢ်ကထါလၢပကနၢ်ဟူအီၤခီဖျိပသရၣ်စ့ၢ်ကီး, နကဖှူအီၤလၢနသးမုာ်စီဆှံ တၢ်လၢစံးကတိၤဝဲခဲလၢာ်ကမ့ၢ်တၢ်ဟဲခီဖျိသးလၢနအိၣ်, ဒ်န့ၣ်အသိးပဝဲယွၤပှၤမုၣ်တဂၤ ဒီးကိးဒံနီၢ်ဂၤဒဲး လၢပဘူၣ်ထီၣ်ဘါထီၣ်ဘၣ်, ဘူၣ်ထီၣ်ဘါထီၣ်ကစၢ်လၢဂီၤဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်ဒီး ကစၢ်ကလုၢ်ကထါလၢပကနၢ်ဟူအီၤတဖျၢၣ်လၢ်လၢ်န့ၣ် ကမ့ၢ်တၢ်ဟဲခီဖျိသးလၢကစၢ်အအိၣ်, ဒီးကကဲထီၣ်က့ၤအသးတၢ်ဂံၢ်တၢ်ဘါနီၢ်နီၢ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤစ့ၢ်ကီးန့ၣ်တက့ၢ်. တၢ်ထုကဖၣ်လၢကဘၣ်တၢ်ကသကွံာ်ကညးအီၤစ့ၢ်ကီးန့ၣ်ဒီး ကမ့ၢ်ဝဲဒၣ်တၢ်လၢအတုၤထီၣ်ဘၣ်လၢကစၢ်ခီၣ်ထံးမဲာ်ညါဒီးကစၢ်ကဒိကနၣ် ဒီးကစၢ်မၤလၢပှဲၤန့ၣ်က့ၤစ့ၢ်ကီးန့ၣ်တက့ၢ်. တၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်ရဲၣ်တၢ်ကျဲၤအဂုၤအဂၤသ့ၣ်တဖၣ်စ့ၢ်ကီးမ့ၢ်ဂ့ၤ, ပာ်လၢကစၢ်ခီၣ်ထံးမဲာ်ညါန့ၣ်လီၤ. တၢ်ရဲၣ်တၢ်ကျဲၤတမံၤဒီးကိးအမံၤဒဲးစ့ၢ်ကီးန့ၣ်ဒီး ကမ့ၢ်ဝဲဒၣ်တၢ်လုၢ်မူစီဆှံ လၢတုၤထီၣ်ဘၣ်လၢကစၢ်ခီၣ်ထံးမဲာ်ညါနီၢ်နီၢ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးတဂီၤညါအံၤ တၢ်ပီးတၢ်လီလၢတၢ်ကသူအီၤစွဲအီၤ စဲးဖီကၣ်တမံၤဒီးကိးမံၤဒဲးစ့ၢ်ကီးန့ၣ်ဒီး ကပူၤဖျဲးစ့ၢ်ကီးဒီး တၢ်ဟးဂူာ်ဟးဂီၤကလုာ်မ့ၢ်မ့ၢ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပပုၢ်ဒ့မုၣ်လၢကွၢ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, အဒိၣ်ကတၢၢ်ယွၤပှၤမုၣ်တဂၤဒီးကိးဒံနီၢ်ဂၤဒဲးလၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် လၢတၢ်လီၢ်စီဆှံပူၤတၢ်လီၢ်အါပူၤအါတီၤတဂၤဒီးကိးဒံနီၢ်ဂၤဒဲး ပာ်လၢကစၢ်ခီၣ်ထံးမဲာ်ညါလီၤ. ပူၤဖျဲးဒီးမုၣ်ကီၤလံၢ်တၢ်တြီမၤတၢ်တၢ်အၢတၢ်သီက့ၤအီၤကလုာ်မ့ၢ်မ့ၢ်, ဒီးပကဘူၣ်ထီၣ်ဘါထီၣ်ဘၣ်ကစၢ်လၢ ဂီၤဒီးဆၢကတီၢ်နၣ်ရံၣ်ခဲအံၤ ခီၣ်ထံးခၢၣ်သးကတၢၢ်ကလဲၤသးလၢဂ့ၤဂီၢ်ဘၣ်လီၢ်ဘၣ်စးကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤအိၣ်ဒီးပှၤပၢဒီးပၢၤပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤစ့ၢ်ကီးန့ၣ်တက့ၢ်. ပျၢ်ပတၢ်မၤခဲလၢာ် ဒိကနၣ်ပတၢ်ဃ့ဆၢကတီၢ်နၤခဲတက့ၢ် လၢခရံာ်ကစၢ်မံၤအဃိပဃ့နၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပကသးဝံၣ်စံးထီၣ်ပတြၢၤကစၢ်လၢထါသးဝံၣ်တယုၢ်န့ၣ်လီၤ. တဂီၤဒီးတဂီၤပသးဝံၣ်စံးထီၣ်ပတြၢၤဘၣ်ကစၢ် လၢထါသးဝံၣ်တယုၢ်ပာ်တယုၢ်, တဂီၤညါအံၤစ့ၢ်ကီး ပကသးဝံၣ်စံးထီၣ်ပတြၢၤဘၣ်ကစၢ်လၢထါသးဝံၣ်နီၣ်ဂံၢ် 32 န့ၣ်လီၤ. ထါသးဝံၣ်နီၣ်ဂံၢ် 32, ယွၤ, ပၢ်ယွၤဧၢ, ကွၢ်က့ၤဒီးဆှၢယၤ, ပၢ်ယွၤဧၢ, ကွၢ်က့ၤဒီးဆှၢယၤ, အဝဲဒၣ်သၢဆၢ, ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးန့ၣ်တက့ၢ်. ဒိၣ်မးန့ၣ်လီၤ. လၢသးဝံၣ်စံးထီၣ်ပတြၢၤဘၣ် တၢ်သးဝံၣ်သ့ၣ်တဖၣ်တနံၤဘၣ်တနံၤ လၢကစၢ်ယွၤကတဲာ်ကတီၤန့ၢ်ပှၤ သးန့ၣ်ဒီးပစံးဘျုးဘၣ်ကစၢ်ယွၤအဘျုးအဖှိၣ်လၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ပဖးဒီးလံာ်စီဆှံတတီၤ ဒ်တဂီၤညါအံၤ ပသရၣ်လၢခံခီအံၤနီၢ်ပှၤလၢကစၢ်ယွၤကလုၢ်ကထါဃုထၢပာ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ရိမ့ၤအဆၢဒိၣ် 12 အဆၢဖိ 12 န့ၣ်လီၤ. လံာ်ရိမ့ၤအဆၢဒိၣ် 12 အဆၢဖိ 12 န့ၣ်လီၤ. လၢတၢ်မုၢ်လၢ်အပူၤန့ၣ်သးခုတက့ၢ်, လၢတၢ်နးတၢ်ဖှီၣ်အပူၤန့ၣ်ဝံသးစူၤတက့ၢ်, လၢတၢ်ထုကဖၣ်အဂ့ၢ်န့ၣ်မၤသပှၢ်ပှၢ်တက့ၢ်. ဖးကဒီးသီတဘျီ, လၢတၢ်မုၢ်လၢ်အပူၤန့ၣ်သးခုတက့ၢ်, လၢတၢ်နးတၢ်ဖှီၣ်အပူၤန့ၣ်ဝံသးစူၤတက့ၢ်, လၢတၢ်ထုကဖၣ်အဂ့ၢ်န့ၣ်မၤသပှၢ်ပှၢ်တက့ၢ်. မ့ၢ်ဝဲဒၣ် တဂီၤညါအံၤ ပသရၣ်လၢခံခီအံၤနီၢ်ပှၤကစၢ်ယွၤကလုၢ်ကထါဃုထၢပာ်ဝဲဒၣ်လံာ်စီဆှံဆၢန့ၣ်လီၤ. ခဲအံၤပကျဲၤလၢတၢ်ဟံးန့ၢ်က့ၤ သးတၢ်ဂံၢ်တၢ်ဘါလၢကစၢ်ယွၤကလုၢ်ကထါန့ၣ်လီၤ. ဂီၤဒီးဆၢကတီၢ်နၣ်ရံၣ်ခဲအံၤ ပှၤလၢခံခီအံၤနီၢ်ပှၤလၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်ဟ့ၣ်သါန့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ်န့ၣ် ပကအးလီၤက့ၤလၢပသရၣ်အစုပူၤလၢလၢပှဲၤပှဲၤ, ပဝဲယွၤပှၤမုၣ်တဂၤ ဒီးကိးဒံနီၢ်ဂၤဒဲး ပကိးထီၣ်ပသးမဲာ် ဒီးပကဟံးန့ၢ်သကိးကစၢ်ယွၤကတိၤတၢ်ဒီးပှၤလၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. စံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. အဆိကတၢၢ် သးအိၣ်ဆၢဂ့ၤဆၢဝါဘၣ် ယွၤပှၤမုၣ်ကိးဂၤဒဲး လၢအဘူၣ်သကိးဘါသကိးတၢ်လၢဆၢကတီၢ်နၣ်ရံၣ်ခဲအံၤသ့ၣ်တဖၣ်, ပဆၢဂ့ၤဆၢဝါလိာ်ပသး, မ်ယွၤလၢအမူဝဲတဂၤ အတၢ်အဲၣ်အဘျုးထူးဖှိၣ်တီၤ အတၢ်ဆိၣ်ဂ့ၤဆိၣ်ဝါအလၢပှဲၤန့ၣ် မ်ကလီၤဘၣ်လၢ ပဝဲယွၤအပှၤမုၣ်ကိးဂၤဒဲးအလိၤ ထူးထူးတီၤတီၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိန့ၣ်လီၤ. ပစံးဘျုးဘၣ်ကစၢ်ယွၤဒိၣ်မး လၢပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢဂီၤထၢၣ်သၢအတၢ်ဘူၣ်တၢ်ဘါအံၤ လၢပကမၤသကိးဘၣ်တၢ်ဒီးပမိၢ်တၢ်အိၣ်ဖှိၣ်အဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတဂီၤအံၤ ဒ်ယွၤကလုၢ်ကထါ ဒ်ဘၣ်တၢ်ဖးဖျါထီၣ်တ့ၢ်လံအီၤအသိးန့ၣ်ဒီး ယပာ်လီၤယဲတၢ်ဂ့ၢ်အခိၣ်သ့ၣ်လၢအမ့ၢ်ဝဲဒၣ် တၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. တၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. တနံၤညါအံၤ လၢပတၢ်အိၣ်မူတၢ်လဲၤခီဖျိအပူၤ ပဒုၣ်ပဒါမုၣ်ကီၤလံၢ် မ့ၢ်အိၣ်ဒီးအစုကဝဲၤ လၢအစူၢ်ကဲၤဆိး ဒ်သိးဒီးကမၤနၢၤပဝဲဒၣ်သ့ၣ်တဖၣ်အဂီၢ်န့ၣ်ဒီး လၢပဝဲဒၣ်သ့ၣ်တဖၣ်တခီစ့ၢ်ကီး ပအိၣ်ဒီးစုကဝဲၤလၢအစူၢ်ဒိၣ်န့ၢ် ပဒုၣ်ပဒါမုၣ်ကီၤလံၢ်အစုကဝဲၤ လၢအမ့ၢ်ဝဲဒၣ်တၢ်ထုကဖၣ်န့ၣ်လီၤ. ပှၤခရံာ်ဖိအတၢ်အိၣ်မူ မ့တမ့ၢ်ဒီးပှၤစူၢ်က့ၤနာ်က့ၤတၢ်ဖိအတၢ်အိၣ်မူ တအိၣ်ဒီးတၢ်ထုကဖၣ်န့ၣ် တသ့ဘၣ်န့ၣ်လီၤ. ဒ်သိးဒီးပသုတလဲၤနုာ်ဆူတၢ်လ့ပစီအပူၤ တဂ့ၤအဂီၢ်န့ၣ်ဒီး တနံၤညါအံၤပဝဲကိးဂၤဒဲး ပကဘၣ်ဆိးသီဒီးဘါထုကဖၣ်တၢ်န့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်လဲာ် သိၣ်လိပဝဲဒၣ်သ့ၣ်တဖၣ် လၢပကဘၣ်မ့ၢ်အပျဲၢ်အဘီၣ်တံၢ်နီၢ်သ့ၣ်တဖၣ် လၢပကဘၣ်ဆိးသီဒီးဘါထုကဖၣ်တၢ်ထီဘိတဘိယူၢ်ဃီ လၢပသးသမူတၢ်လဲၤအပူၤန့ၣ်လီၤ. တၢ်ထုကဖၣ်တအိၣ်န့ၣ်တသ့ဘၣ်. အဃိသတးန့ၣ်ဒီးတနံၤညါအံၤ တၢ်ထုကဖၣ်အဂ့ၢ်ဒ်န့ၣ် ပကဘၣ်မၤသပှၢ်ပှၢ်န့ၣ်လီၤ. ယနာ်သပှၢ်ကတၢၢ်လၢပဝဲကိးဂၤဒဲး ပထုကဖၣ်တ့ၢ်လံတၢ် ဒီးမုၢ်နံၤမုၢ်သီလၢကဟဲခါဆူမဲာ်ညါစ့ၢ်ကီး ပကထုကဖၣ်ဒံးတၢ်, ပကဃ့တၢ်သးကညီၤဆူကစၢ်အအိၣ်, ဒီးဒ်န့ၣ်အသိး ပကဘိးဘၣ်သ့ၣ်ညါတၢ်ဆူပကစၢ်အအိၣ် ခီဖျိလၢတၢ်ထုကဖၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကတိၤဖိအဝဲတထံၣ်တဲဝဲဒၣ် God speaks to us through His word, and we speak to God through prayer, and we speak to God through prayer. တနံၤညါအံၤ ကစၢ်ယွၤ အဝဲဒၣ်ကတိၤတၢ်ဒီးပဝဲဒၣ်သ့ၣ်တဖၣ် ခီဖျိလၢအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ဒီးတနံၤညါအံၤ ပဝဲဒၣ်ကိးဂၤဒဲးသ့ၣ်တဖၣ်အံၤဒ်န့ၣ် ပကက့ၤကတိၤဆၢတၢ်ဒီးကစၢ်ယွၤ, ဒီးပကတိၤတၢ်ဒီးကစၢ်ယွၤန့ၣ် သ့ခီဖျိဒၣ်ထဲလၢ တၢ်ထုကဖၣ်န့ၣ်လီၤ. We speak to God through prayer. တနံၤညါအံၤလၢတၢ်ထုကဖၣ်အဂ့ၢ်ဒ် ပကဘၣ်မၤသပှၢ်ပှၢ်န့ၣ်လီၤ. ဒ်သိးဒီးပကတိၤတၢ်ဒီးကစၢ်ယွၤ ကန့ၢ်ကသ့အဂီၢ်န့ၣ် တနံၤညါအံၤ တၢ်ထုကဖၣ်အဂ့ၢ်န့ၣ် ပကဘၣ်မၤသပှၢ်ပှၢ်န့ၣ်လီၤ. ပမ့ၢ်ကွၢ်က့ၤလၢယွၤကလုၢ်ကထါ တၢ်မ့ၢ်တၢ်တီ တၢ်ကွဲးသ့ၣ်တဖၣ်အပူၤန့ၣ်ဒီး ပကထံၣ်ဘၣ်လၢ ယွၤအပှၤ ဃုထၢအကျါတဂၤလၢအမ့ၢ်ဝဲဒၣ် စီၤဒၤနံးယ့လး မ့ၢ်ဒၣ်သးစၢ်တဂၤလီၤ. ဒီးမ့ၢ်ဒၣ်ပှၤယိယိဖိတဂၤ, ဘၣ်ဆၣ်သနာ်က့ မ့ၢ်ပှၤလီၤဆီ ခီဖျိလၢအဝဲဒၣ်အတၢ်အိၣ်မူ သူၣ်လီၤအသးလၢတၢ်ထုကဖၣ်အဃိန့ၣ်လီၤ. တနံၤန့ၣ် ဘၣ်ဝဲဒၣ်တၢ်သၢဘျီ, ချံးလီၤအခီၣ်လၢယွၤအမဲာ်ညါ, ဒီးရ့လိာ်အသးဒီးကစၢ်ယွၤလၢအတၢ်အိၣ်မူပူၤန့ၣ်လီၤ. ပမ့ၢ်ကွၢ်လၢလံာ်ဒၤနံးယ့လး 6:10 န့ၣ် ပကထံၣ်ဘၣ် လၢလၢပှဲၤပှဲၤစ့ၢ်ကီးန့ၣ်လီၤ. အအံၤမ့ၢ်ဝဲဒၣ် ဒၤနံးယ့လး ဒီးပသ့ၣ်ညါဘၣ်စဲဃဲ လၢ အဝဲဒၣ်သ့ၣ်တဖၣ် ဘၣ်လဲၤ စိာ်မၢကဲကုၢ်, အဝဲဒၣ်သ့ၣ်တဖၣ်အိၣ်လၢအထံအကီၢ် စီၤဒၤနံးယ့လး, စီၤၡဒြး, စီၤမ့ၡး, စီၤအဘ့းဒၤနကိၤသ့ၣ်တဖၣ် ဘၣ်တၢ်ဟဲက့ၤဖီၣ်န့ၢ်အီၤ, ဒီးဘၣ်တၢ်စိာ်မၢကဲကုၢ်အဝဲဒၣ်သ့ၣ်တဖၣ်, ဘၣ်ဆၣ်သနာ်က့ဒီး လၢအထံပှၤကီၢ်, မ့ၢ်ပှၤသ့ၣ်တဖၣ်လၢလုၢ်ဒိၣ်ပှ့ၤဒိၣ်ဒိၣ်မး, မ့ၢ်ပှၤသ့ၣ်တဖၣ်လၢကူၣ်ဘၣ်ကူၣ်သ့ဒိၣ်မး, ဒီးမ့ၢ်ပှၤသ့ၣ်တဖၣ်လၢကဲထီၣ်ဒိဂ့ၤတဲာ်ဘၣ်, မ့ၢ်ပှၤသ့ၣ်တဖၣ်လၢကဲထီၣ်တၢ်ကပီၤ, ကဲထီၣ်စ့ၢ်ကီးတၢ်လၤကပီၤအဂ့ၤကတၢၢ်လၢကစၢ်သးဘိယွၤအဂီၢ်န့ၣ်လီၤ. ပှၤလၢအတဘါထီၣ် စီၤပၤ, ပှၤလၢအတဘါထီၣ် ဒ်စီၤပၤအတၢ်ကလုၢ်ကတိၤအိၣ်ဝဲဒၣ်အသိး, ပှၤလၢအတမၤဝဲသ့ၣ်တဖၣ်န့ၣ်, တနံၤညါအံၤ မ့မ့ၢ်ပဝဲဒၣ်သ့ၣ်တဖၣ်ဒ်န့ၣ် ဘၣ်သ့ၣ်သ့ၣ်ပကပျံၤ, မ့ၢ်ဂ့ၢ်ဒ်လဲၣ် တၢ်ကမၤသံပဝဲဒၣ်သ့ၣ်တဖၣ်န့ၣ်, ဒီးတၢ်ကဆူပှၤလၢမ့ၣ်အူအပူၤ, ဘၣ်သ့ၣ်သ့ၣ်တဘျီဘျီပကအိၣ်ဒီးတၢ်ပျံၤတၢ်ဖုး, ဘၣ်ဆၣ်သနာ်က့ စီၤၡဒြး, မ့ၡး, အဘ့းဒၤနကိၤသ့ၣ်တဖၣ် တပျံၤတၢ်ဘၣ်. ဒ်န့ၣ်အသိးလီၤ, ဒၤနံးယ့လး လၢခ့ယုၢ်ဘိပူၤ တပျံၤတၢ်ဘၣ်. တၢ်ခဲလၢာ်ခဲဆ့အခီၣ်ထံးခီၣ်ဘိသ့ၣ်တဖၣ်အံၤ ဟဲကဲထီၣ်အသးန့ၣ်မ့ၢ်ဒၣ်လၢတၢ်ထုကဖၣ်အဃိန့ၣ်လီၤ. တနံၤညါအံၤ ခီဖျိလၢပအိၣ်ဒီးတၢ်ထုကဖၣ်အဃိန့ၣ်ဒီး တၢ်ပျံၤတၢ်ဖုးသ့ၣ်တဖၣ်န့ၣ် ဟါမၢ်ကွံာ်ဝဲဒၣ်သ့န့ၣ်လီၤ. ဒ်န့ၣ်အသိး ပကထံၣ်ဘၣ်စ့ၢ်ကီး စီၤဒၤဝံး လၢအမ့ၢ်ဝဲဒၣ် ကစၢ်ယွၤအပှၤတဂၤ, မ့ၢ်စ့ၢ်ကီးပှၤတဂၤလၢ သူၣ်လီၤအသး, သူၣ်လီၤအတၢ်အိၣ်မူလၢတၢ်ထုကဖၣ်န့ၣ်လီၤ. တနံၤနွံစု လၢတၢ်ရ့လိာ်သးဒီးကစၢ်ယွၤ, ဒီးပထံၣ်ဘၣ်စ့ၢ်ကီးလၢအဝဲဒၣ် မၤနၢၤဝဲဒၣ် ကယဲၢ်မ့ၢ်တၢ်ဒုး လၢအဒုးဝဲသ့ၣ်တဖၣ် ခဲလၢာ်ခဲဆ့န့ၣ်လီၤ. ဒီးဒ်န့ၣ်အသိးပကထံၣ်ဘၣ်စ့ၢ်ကီး ကစၢ်ခရံာ်အနီၢ်ကစၢ်ဒၣ်ဝဲစ့ၢ်ကီး မ့ၢ်ပကစၢ်တဂၤ လၢဟ့ၣ်ဒိဟ့ၣ်တဲာ်ပဝဲဒၣ်သ့ၣ်တဖၣ်, ဒီးသိၣ်လိနဲၣ်ယုၤပဝဲဒၣ်သ့ၣ်တဖၣ်, မၤလိာ်ပဝဲဒၣ်သ့ၣ်တဖၣ်, ဒ်သိးဒီး ပကမ့ၢ်အဖိတံၢ်နီၢ်သ့ၣ်တဖၣ် လၢ ထုကဖၣ် တၢ်ထီဘိတဘိယူၢ်ဃီ လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဝဲဒၣ် ဘါထုကဖၣ်တၢ်ထီဘိတဘိယူၢ်ဃီ လၢအတၢ်အိၣ်မူပူၤစ့ၢ်ကီးန့ၣ်လီၤ. လံာ်လူၤကၣ်အဆၢဒိၣ် 5 အဆၢဖိ 16 န့ၣ် တဲဘၣ်ပဝဲဒၣ်သ့ၣ်တဖၣ်ဒ်လဲၣ်. လံာ်လူၤကၣ်အဆၢဒိၣ် 5 အဆၢဖိ 16 တဲဝဲဒၣ် ဒီးအဝဲဒၣ်ဟးထီၣ်ဆူပှၢ်လၢ်ကျါ, ဒီးဘါထုကဖၣ်တၢ်လီၤ. ဟးထီၣ်ဝဲဒၣ်ဆူပှၢ်လၢ်ကျါဒီးဘါထုကဖၣ်, ယွၤကလုၢ်ကထါအဲၣ်ဒိးပာ်ဖျါဝဲဒၣ်လၢ ကစၢ်ခရံာ်အနီၢ်ကစၢ်ဒၣ်ဝဲ သုးဘူးအသးဆူတၢ်လီၢ်လၢအမ့ၢ်ဝဲဒၣ်တၢ်ဘှ့ၣ်တၢ်ဘှီးအလီၢ်, ဒီးရ့လိာ်အသးဒီးကစၢ်, ဘါထုကဖၣ်တၢ်ဆူပၢ်အိၣ်လၢမူခိၣ်အအိၣ်န့ၣ်လီၤ. တနံၤညါအံၤ လၢတၢ်ထုကဖၣ်အဂ့ၢ်န့ၣ် ပကဘၣ်မၤအီၤသပှၢ်ပှၢ်န့ၣ်လီၤ. ဒ်န့ၣ်အသိးပမ့ၢ်ကွၢ်ကဒီးလၢလံာ် လူၤကၣ် အဆၢဒိၣ် 2 အဆၢဖိ 36, 37 ဖဲန့ၣ် ပကထံၣ်ဘၣ်ကဒီး တၢ်မၤအသးတမံၤန့ၣ်လီၤ. လံာ်လူၤကၣ်အဆၢဒိၣ် 2 အဆၢဖိ 36, 37 ဖဲန့ၣ်န့ၣ်တဲဝဲဒၣ် ဒီးပှၤလၢစီၤအၤၡူၢ်အဒူၣ်အကျါ, စီၤဖနူၤအ့လးအဖိမုၣ်, ဝံနီၢ်အၤနးအိၣ်ဝဲတဂၤလီၤ. ဒီးအဝဲဒၣ်အသးပှၢ်သဃဲးတ့ၢ်, ဒီးလၢအမုၢ်ကနီၤအလီၢ်ခံ အိၣ်ဃုာ်ဒီးအဝၤ 7 နံၣ်, ဒီးအိၣ်မုာ်ကမဲက့ၤဝဲတုၤအသးပှၢ် 64 နံၣ်ဃၣ်ဃၣ်, ဒီးဒုၣ်တၢ်အီၣ်တၢ်အီ, ဒီးဘါထုကဖၣ်တၢ်, ဒီးမၤယွၤအတၢ်လၢမုၢ်နၤဆဲးလၢမုၢ်ဆါ, ဒီးတဟးဖးဒီးတၢ်လုၢ်ဟံၣ်ဘၣ်လီၤ. ဝံနီၢ်အၤနး မ့ၢ်ပိာ်မုၣ်တဂၤ, မ့ၢ်မိၢ်တဂၤ လၢအဲၣ်ဘူၣ်ထူဘါယွၤ, မ့ၢ်မိၢ်တဂၤလၢအဲၣ်ရ့လိာ်သးဒီးကစၢ်န့ၣ်လီၤ. လံာ်စီဆှံပာ်ဖျါဝဲဒၣ် လၢမုၢ်နၤဆဲးလၢမုၢ်ဆါ, ဒီးတဟးဖးဒီးယွၤအတၢ်လုၢ်ဟံၣ်ဘၣ်. မုၢ်နၤအီၤဒီး ပကထံၣ်ဘၣ်လၢအဝဲဒၣ်ဘါထုကဖၣ်တၢ်, ဒီးလၢမုၢ်ဆါအီၤန့ၣ်ဒီး ဘါထုကဖၣ်တၢ်န့ၣ်လီၤ. အအံၤမ့ၢ်ဝဲဒၣ်တၢ်ထုကဖၣ်အစိအကမီၤ, ဒီးတၢ်ထုကဖၣ်အတၢ်ဘျုးတၢ်ဖှိၣ်လၢတနံၤညါအံၤ ပကဘၣ်မၤအီၤစ့ၢ်ကီးန့ၣ်လီၤ. တနံၤညါအံၤ ပှၤလၢဟီၣ်ခိၣ်သ့ၣ်တဖၣ် မ့ၢ်လဲၤပူၤကွံာ်ပဝဲဒၣ်သ့ၣ်တဖၣ် မ့ၢ်ပာ်တ့ၢ်ပှၤဘၣ်ဆၣ်သနာ်က့ဒီး မ့မ့ၢ်လၢကစၢ်ယွၤ လၢပကတိၤတၢ်ဒီးအီၤ ပဃ့တၢ်မၤစၢၤလီၤ ပရ့လိာ်ပသးဒီးအီၤတဂၤအံၤန့ၣ် အဝဲဒၣ်တသးပ့ၤနီၣ် တပာ်တ့ၢ်ပဝဲဒၣ်သ့ၣ်တဖၣ် နီတဘျီဘၣ်န့ၣ်လီၤ. အဃိသတးန့ၣ်ဒီး တနံၤညါအံၤ ဒ်တၢ်ဂ့ၢ်အခိၣ်တီအခိၣ်သ့ၣ်လၢအစံးဘၣ်ပှၤလၢ တၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်အသိးန့ၣ်ဒီး တနံၤညါအံၤ ဘၣ်မနုၤဃိပကဘၣ်မၤလဲၣ်. ဘၣ်မနုၤဃိပကဘၣ်မၤလဲၣ်န့ၣ် ပကမၤလိအါထီၣ်တၢ်ဂ့ၢ်ဖိ ဃိးဘီ ဒ်လာ်အံၤအသိးစ့ၢ်ကီးန့ၣ်လီၤ. တၢတဘီန့ၣ် ဘၣ်မနုၤအဃိပကဘၣ်ဘါထုကဖၣ်လဲၣ်, ပကဘၣ်အါထီၣ် ပကဘၣ်မၤသပှၢ်ပှၢ်လဲၣ်န့ၣ် တၢတဘီန့ၣ် ဒ်သိးဒီး ပတၢ်ရ့လိာ်ပသးဒီးကစၢ်ယွၤန့ၣ် ကမ့ၢ်တၢ်အကံၢ်အလဲနီၢ်နီၢ်အဂီၢ်, ပတၢ်ရ့လိာ်ပသးဒီးကစၢ်ယွၤတဘၣ်မ့ၢ်တၢ်ကဖီကယူာ်ဘၣ်. ကဘၣ်မ့ၢ်တၢ်လၢဟဲထီၣ်လၢတၢ်အကံၢ်အလဲ, ကဘၣ်မ့ၢ်တၢ်လၢဟဲထီၣ်လၢသူၣ်လၢသးန့ၣ်လီၤ. 1 ယိၤဟၣ်အဆၢဒိၣ် 1 အဆၢဖိ 5 တုၤလၢ 10, လံာ် 1 ယိၤဟၣ် အဆၢဒိၣ် 1 အဆၢဖိ 5 တုၤလၢ 10 န့ၣ် ပမ့ၢ်ကွၢ်န့ၣ် တဲပဝဲဒၣ်သ့ၣ်တဖၣ်လၢတဲဒၣ်, ဃုန့ၣ် ပမ့ၢ်စံးလၢပရ့လိာ်ပသးဒီးအီၤ, ဒီးလဲၤတၢ်လၢတၢ်ခံးကျါဒီး ပကတိၤတၢ်ကဘျံးကဘျၣ်, ဒီးပတမၤဘၣ်တၢ်မ့ၢ်တၢ်တီဘၣ်. ပဘါထုကဖၣ် ဘၣ်ဆၣ်သနာ်က့ဒီး ပတၢ်အိၣ်မူ မ့မ့ၢ်ဒၣ်လၢတၢ်ကဖီကယူာ်, ပမ့ၢ်အိၣ်မူဒၣ်လၢတၢ်ခံးကျါ, ပမ့ၢ်အိၣ်မူဒၣ်လၢတၢ်လၢ ဖဲဒၣ်ပအိၣ်မူန့ၣ်ဒီး အအံၤ ပတဲလၢတၢ်မ့ၢ်တၢ်တီ, ပတဲလၢတၢ်အကံၢ်အလဲတသ့ဘၣ်. ပှၤလၢအရ့လိာ်သးဒီးကစၢ်ယွၤလၢသူၣ်က့ၣ်သးလဲဝံၤအလီၢ်ခံန့ၣ် အဝဲဒၣ်သ့ၣ်တဖၣ်အတၢ်အိၣ်မူစ့ၢ်ကီး မ့ၢ်တၢ်အိၣ်မူလၢဒိကွၢ်လိအဂ့ၤကတၢၢ်, မ့ၢ်တၢ်အိၣ်မူလၢအလၢပှဲၤစ့ၢ်ကီးန့ၣ်လီၤ. ဒီးခံမံၤတမံၤ, ခံမံၤတမံၤ ဒ်သိးပကသ့စံးဘျုးက့ၤကစၢ်ယွၤအဂီၢ်, ပကသ့စံးဘျုးက့ၤကစၢ်ယွၤအဂီၢ်, ကစၢ်ယွၤအတၢ်မၤဂ့ၤပဝဲဒၣ်သ့ၣ်တဖၣ်လၢတနံၤအတီၢ်ပူၤန့ၣ်, ပဝဲဒၣ်ဒီပုၢ်ဝဲၢ်မိၢ်ပၢ်ခဲလၢာ်သ့ၣ်ဧၢ, ပကက့ၤဂံၢ်ထီၣ်က့ၤ, ဒီးပကက့ၤဒွးကွၢ်က့ၤ ယနီၢ်ကစၢ်ဒၣ်ယဲ ယမ့ၢ်ဂံၢ်ထီၣ် ယမ့ၢ်ဒွးထီၣ်က့ၤကစၢ်ယွၤအဘျုးလၢဘၣ်ယၤလၢတနံၤတနံၤအပူၤန့ၣ်, တလၢာ်ဘၣ် အါဝဲဒၣ်ဒိၣ်မးန့ၣ်လီၤ. ပလဲၤတၢ်က့ၤတၢ်န့ၣ်အဂီၢ်န့ၣ် ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါ, ဒ်သိးဒီးပအီၣ်တၢ်အီတၢ်ကန့ၢ်အဂီၢ်န့ၣ် ကစၢ်ဟ့ၣ်ပှၤကဖုလၢအဂ့ၤ စုလၢအဂ့ၤ, တၢ်ဂံၢ်တၢ်ဘါလၢပှဲၤ, ဒ်သိးဒီးပကထံၣ်တၢ်အဂီၢ်န့ၣ် ကစၢ်ယွၤဟ့ၣ်ပှၤမဲာ်ချံလၢအဆှံ ပတကွၢ်တၢ်အါအါဘၣ်. တနံၤညါအံၤ ဒ်သိးဒီးပကသါဘၣ်ကလံၤဆှံဖိတဘီအဂီၢ်န့ၣ် ကစၢ်ယွၤကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ် တၢ်မူအသါ လၢလၢပှဲၤပှဲၤ လၢပတၢ်အိၣ်မူအဂီၢ်န့ၣ်လီၤ. အဃိသတးန့ၣ်ဒီး တုၤမ့ၢ်ပဘါထုကဖၣ်တၢ်သပှၢ်ပှၢ်လံန့ၣ် တဘၣ်သးပ့ၤနီၣ် စံးဘျုးက့ၤကစၢ်ယွၤလၢနတၢ်ထုကဖၣ်အဂ့ၢ်ပူၤန့ၣ်တဂ့ၤ. လံာ်ထါစံးထီၣ်ပတြၢၤ 35 အဆၢဖိ 18 သိၣ်လိပဝဲဒၣ်သ့ၣ်တဖၣ်, ထါစံးထီၣ်ပတြၢၤ 35 အဆၢဖိ 18 တဲဝဲဒၣ် အန့ၣ်ဒီး ယကစံးထီၣ်ပတြၢၤနၤလၢတၢ်အိၣ်ဖှိၣ်ဖးဒိၣ်အပူၤ, လၢပှၤဂီၢ်မုၢ်အါဂၤအကျါန့ၣ် ယကသးဝံၣ်ထီၣ်နၤလီၤ. တနံၤညါအံၤ ပဝဲဒၣ်သ့ၣ်တဖၣ် ပစံးဘျုးစံးထီၣ်ပတြၢၤကစၢ်ယွၤလၢသရိာ်စိမိၤအပူၤ မ့ၢ်တသ့တန့ၢ်ဒံးဘၣ်ဆၣ်သနာ်က့ဒီး လၢပဟံၣ်ပဃီန့ၣ် ပကမ့ၢ်သကိးပှၤသ့ၣ်တဖၣ်လၢစံးဘျုးစံးထီၣ်ပတြၢၤကစၢ်ယွၤလၢပတၢ်ထုကဖၣ်အပူၤန့ၣ်တက့ၢ်. သၢဘီတဘီန့ၣ် ဒ်သိးဒီး ပကဃ့န့ၢ်တၢ်လၢအလိၣ်ဒီးပဝဲဒၣ်သ့ၣ်တဖၣ် လၢပကကွၢ်ဆၢၣ်မဲာ်လၢတနံၤအဂီၢ်န့ၣ်တက့ၢ်. တၢ်အရ့ဒိၣ် ပကဃ့တၢ်လၢအလိၣ်ဒီးပဝဲဒၣ်သ့ၣ်တဖၣ် လၢပကကွၢ်ဆၢၣ်မဲာ်တၢ်လၢတနံၤအဂီၢ်. လံာ်လူၤကၣ်အဆၢဒိၣ် 11 အဆၢဖိ 23, လံာ်လူၤကၣ်အဆၢဒိၣ် 11 အဆၢဖိ 23 န့ၣ် သိၣ်လိပဝဲဒၣ် တဲဝဲဒၣ်, ဒီးစံးဘၣ်အီၤ, တုၤသုဘါထုကဖၣ်တၢ်ဒီး စံး, အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢ ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤပှၤလၢတနံၤဘၣ်တနံၤ, တနံၤဘၣ်တနံၤတက့ၢ်. တနံၤညါအံၤတၢ်လၢအလိၣ်ဒီးပဝဲဒၣ်သ့ၣ်တဖၣ် ကအိၣ်အါမးန့ၣ်လီၤ. တၢ်အီၣ်တၢ်အီ တၢ်ကူတၢ်သိး, ပကသူစွဲအဂီၢ်ကျိၣ်ဖိစ့ဖိသ့ၣ်တဖၣ်, ဒ်န့ၣ်အသိးပကလဲၤတၢ်က့ၤတၢ်အဂီၢ် တၢ်ပီးတၢ်လီသ့ၣ်တဖၣ်, တၢ်လိၣ်ဝဲဒၣ်ဒီးပဝဲဒၣ်သ့ၣ်တဖၣ် ကအိၣ်ဝဲဒၣ်အါမံၤအါမျိုးန့ၣ်လီၤ. ပဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် မၤလၢပှဲၤန့ၢ်ပှၤတသ့တန့ၢ်ခဲလၢာ်ဘၣ်. ပှၤလၢအဘၣ်ထွဲဒီးပဝဲဒၣ်သ့ၣ်တဖၣ် မၤလၢပှဲၤန့ၢ်ပှၤတသ့တန့ၢ်ခဲလၢာ်ဘၣ်. ပှၤလၢအမၤလၢပှဲၤန့ၢ်ပှၤသ့, ဒီးပှၤလၢအမၤကၢၣ်န့ၢ်ပဝဲဒၣ်သ့ၣ်တဖၣ် တၢ်လၢအလိၣ်ဒီးပှၤန့ၣ် ယကမၤလၢပှဲၤန့ၢ်သုလၢလၢပှဲၤပှဲၤလီၤ. န့ၣ်အိၣ်ဒၣ်ထဲတဂၤ, အအံၤမ့ၢ်ဝဲဒၣ် ပကစၢ်လၢပဘါအီၤဒီးပနာ်အီၤတဂၤအံၤန့ၣ်လီၤ. အဃိသတးဒီး လၢနတၢ်ထုကဖၣ် လၢတနံၤဘၣ်တနံၤ လၢနထုကဖၣ်ဒီးနမၤသပှၢ်ပှၢ်အပူၤန့ၣ် တဘၣ်သးပ့ၤနီၣ် ဃ့န့ၢ်တၢ်လၢအလိၣ်ဒီးနၤ တနံၤဘၣ်တနံၤအပူၤတက့ၢ်. တဂ့ၤ, လွံၢ်ဘီတဘီန့ၣ် ဒ်သိးဒီးပထီဒါမုၣ်ကီၤလံၢ် အတၢ်မၤနၢၤပဝဲဒၣ်သ့ၣ်တဖၣ်ကန့ၢ်အဂီၢ်န့ၣ်လီၤ. ပှၤလၢအတအိၣ်ဒီးတၢ်ထုကဖၣ်န့ၣ် မ့ၢ်ပှၤတဂၤလၢအအိၣ်ဒီးတၢ်ဂံၢ်စၢ်ဘါစၢ်ဒိၣ်မးန့ၣ်လီၤ. ပှၤလၢအဂံၢ်စၢ်ဘါစၢ်လၢနီၢ်ခိ, ပမ့ၢ်ဆဲးအါစ့ဖိတၢ်ဖိန့ၣ် အဂံၢ်ဘါဟဲထီၣ်သ့ဒံး. ဘၣ်ဆၣ်သနာ်က့ဒီး ပှၤလၢအတအိၣ်ဒီးတၢ်ထုကဖၣ်တဂၤအံၤန့ၣ် အဂံၢ်အဘါ နမၤဒ်လဲၣ်ဒ်လဲၣ်န့ၣ် ဟဲထီၣ်က့ၤတသ့တန့ၢ်လၢၤဘၣ်. မ့ၢ်အဂ့ၢ်ဒ်လဲၣ်, တၢ်ထုကဖၣ်မ့ၢ်ဝဲဒၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အစုကဝဲၤဒီးတၢ်ဂံၢ်တၢ်ဘါဖးဒိၣ်တမံၤ လၢပကထီဒါဒုၣ်ဒါမုၣ်ကီၤလံၢ်အဂီၢ်န့ၣ်လီၤ. အ့းဖ့းစူးအဆၢဒိၣ် 6 အဆၢဖိ 12 သိၣ်လိပဝဲဒၣ်သ့ၣ်တဖၣ်လီၤတံၢ်လီၤဆဲးလီၤ. တနံၤညါအံၤ ပဝဲဒၣ်သ့ၣ်တဖၣ် ပတဘၣ်ဒုးတၢ်ဒီးတၢ်အဂုၤအဂၤဘၣ်. ပကဘၣ်ဒုးတၢ်ဒီးတၢ်မနုၤလဲၣ်. တဲဝဲဒၣ် အဂ့ၢ်ဒ်အံၤ, တမ့ၢ်ဘၣ်ပကနူဒီးတၢ်သွံၣ် ဒီးတၢ်ဖံးတၢ်ညၣ်ဘၣ်. မ့ၢ်လၢတၢ်အခိၣ်ဒီးတၢ်စိကမီၤ, ဒီးအအံၤတဃၣ်အတၢ်ခံးအကစၢ် တၢ်နါအိၣ်လၢမူခိၣ်အလီၢ်တဖၣ်လီၤ. ပကဘၣ်ဒုးတၢ်ဒီးတၢ်လၢအဆူၣ်သ့ၣ်တဖၣ်, တၢ်အခိၣ်သ့ၣ်တဖၣ်, ပကဘၣ်ဒုးတၢ်ဒီးမုၣ်ကီၤလံၢ် တၢ်စိတၢ်ကမီၤသ့ၣ်တဖၣ်လၢအိၣ်ဒီးအဝဲသ့ၣ်တဖၣ်န့ၣ်, ပမ့တမ့ၢ်ပှၤသ့ၣ်တဖၣ်လၢထုကဖၣ်သပှၢ်ပှၢ်န့ၣ် ပမၤနၢၤစ့ၢ်အကၠီတအိၣ်ဘၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်, တနံၤညါအံၤကစၢ်ယွၤကတိၤတၢ်ဒီးပဝဲဒၣ်သ့ၣ်တဖၣ် ပသ့ၣ်ညါ, ဘၣ်ဆၣ်ပမ့ၢ်တကတိၤတၢ်ဒီးကစၢ်ယွၤလၢတၢ်ထုကဖၣ်န့ၣ် ပတမၤနၢၤဘၣ်. အဃိသတးန့ၣ်ဒီး တၢ်ထုကဖၣ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. အ့းဖ့းစူး 6:18 ဒုးသ့ၣ်နီၣ်ထီၣ်က့ၤကဒီးပှၤလၢ ဘါထုကဖၣ်တၢ်လၢကယဲၢ်တၢ်ဘါထုကဖၣ်, ဒီးတၢ်ဃံးကညးကိးအကတီၢ်ဒဲး, လၢသုသူၣ်ကံၢ်သးလဲ ဒီးဆိးသီသပှၢ်ပှၢ်လၢတၢ်န့ၣ်အဂ့ၢ်, ဒီးဘါထုကဖၣ်န့ၢ်ပှၤစီဆှံခဲလၢာ်အဂီၢ်. တၢ်ထုကဖၣ်မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ဒီးဒ်န့ၣ်အသိး ပကကွၢ်ကဒီးအသီတဘီ, ယဲၢ်ဘီတဘီန့ၣ် ဒ်သိးဒီးပှၤလၢအလိၣ်တၢ်မၤစၢၤလၢပခိၣ်ပဃၢၤသ့ၣ်တဖၣ်အဂီၢ် ပဘၣ်ဘါထုကဖၣ်န့ၣ်လီၤ. လၢပတၢ်ထုကဖၣ်သပှၢ်ပှၢ်အပူၤန့ၣ် မ်ပသုတသးပ့ၤနီၣ် ပှၤလၢအလိၣ်ဘၣ်ပတၢ်မၤစၢၤသ့ၣ်တဖၣ်, ပှၤလၢအလိၣ်ဘၣ်တၢ်မၤစၢၤလၢပခိၣ်ပဃၢၤသ့ၣ်တဖၣ်န့ၣ်တဂ့ၤန့ၣ် အလီၢ်အိၣ်လၢပကဘၣ်သ့ၣ်နီၣ်ထီၣ်က့ၤထီဘိတဘိယူၢ်ဃီန့ၣ်လီၤ. လံာ် 1 လံာ်ယၤကိာ်အဆၢဒိၣ် 5 အဆၢဖိ 16 တဲဝဲဒၣ်ဒ်လဲၣ်. လံာ်ယၤကိာ်အဆၢဒိၣ် 5 အဆၢဖိ 16 န့ၣ် တဲဝဲဒၣ် တဲာ်လီၤကျဲၤလီၤလိာ်သုတၢ်သရူးတၢ်ကမၣ်သကိးသကိး, ဒီးဘါထုကဖၣ်လိာ်သုဂီၢ်သကိးသကိး, ဒ်သိးသုကဘျါက့ၤတက့ၢ်. ပှၤအတီအလိၤအတၢ်ထုကဖၣ်သပှၢ်ပှၢ်န့ၣ် မၤန့ၢ်တၢ်အါမးလီၤ. တနံၤညါအံၤမ့ၢ် ပတၢ်ဂံၢ်စၢ်ဘါစၢ်မ့ၢ်အိၣ်ဒီး ပကဘၣ်တဲာ်လီၤကျဲၤလီၤလိာ်ပသး, ပကဘၣ်တဲကစၢ်ယွၤ, ပကဘၣ်တဲကစၢ်ယွၤခီဖျိတၢ်ထုကဖၣ်, တၢ်လၢပကဘၣ်ဃ့န့ၢ် တၢ်လၢပခိၣ်ပဃၢၤပှၤလၢအလိၣ်တၢ်မၤစၢၤသ့ၣ်တဖၣ်အလီၢ်မ့ၢ်အိၣ်န့ၣ်ဒီး ပကဘၣ်ဃ့, ပကဃ့န့ၢ်အီၤလၢတၢ်ထုကဖၣ်အပူၤ, ဒီးပသုတသးပ့ၤနီၣ်အဝဲဒၣ်သ့ၣ်တဖၣ်န့ၣ်တဂ့ၤန့ၣ် မ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. ဒီးအသီတဘီန့ၣ် ပကဘၣ်ဒ်သိးဒီး ပကဆိးသီ ဒီးဘါထုကဖၣ် ဒီးအိၣ်ဒီးတၢ်ဂံၢ်ထီၣ်က့ၤကစၢ်ယွၤအဘျုးအဖှိၣ်လၢဘၣ်ပဝဲဒၣ်သ့ၣ်တဖၣ်. တနံၤညါအံၤ ပဘါထုကဖၣ်ယိယိန့ၣ် တလၢတပှဲၤဘၣ်. ပကဘၣ်ဆိးသီ ဒီးဘါထုကဖၣ် မုၢ်လၢ်တၢ်လၢကစၢ်ယွၤအပူၤ, ဒီးအိၣ်ဒီးသးတမံၤလၢ ဂံၢ်ထီၣ်က့ၤကစၢ်ယွၤအဘျုးအဖှိၣ် ဒီးစံးဘျုးက့ၤကစၢ်ယွၤလၢပတၢ်ထုကဖၣ်အပူၤ န့ၣ်တက့ၢ်. ဒီးနွံဘီတဘီန့ၣ် တဲဝဲဒၣ်, ဒ်သိးယွၤကအိးထီၣ်ပမဲာ် လၢပကနၢ်ပၢၢ်အကလုၢ်ကထါအဂီၢ်, တၢ်ဂ့ၢ်တဘီအံၤမ့ၢ်တၢ်လၢအရ့ဒိၣ်ဝဲဒၣ်န့ၣ်လီၤ. ယွၤကလုၢ်ကထါ ပဖးအီၤလီၤ. တဘျီဘျီန့ၣ် ပဖးအီၤဘၣ်ဆၣ်န့ၣ် အိၣ်ဒၣ်ပဖးဝံၤလီၤ. ပတနၢ်ပၢၢ်အခီပညီနီတဖျၢၣ်ဘၣ်. ကစၢ်ယွၤအဲၣ်ဒိးကတိၤတၢ်ဒီးပဝဲဒၣ်သ့ၣ်တဖၣ်ဒ်လဲၣ်စ့ၢ်ကီး ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး တုၤမ့ၢ်ပဘါထုကဖၣ် ပဃ့တၢ်လၢကစၢ်ယွၤ ဒ်သိးဒီးကစၢ်ယွၤကအိးထီၣ်, ကစၢ်ယွၤကဒူးကပီၤထီၣ်ပမဲာ်, ဒီးဒုးနၢ်ပၢၢ်ပှၤလၢအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢတနံၤဘၣ်တနံၤလၢပဟံးန့ၢ်သးအတၢ်ဂံၢ်တၢ်ဘါအပူၤန့ၣ်ဒီး, အအံၤမ့ၢ်ဝဲဒၣ်တၢ်ထုကဖၣ်လၢပကဘၣ်မၤအီၤန့ၣ်လီၤ. ပမ့ၢ်တထုကဖၣ် ပမ့ၢ်တဃ့လၢကစၢ်ယွၤအအိၣ်န့ၣ်, ကစၢ်ယွၤကအိးထီၣ်ပမဲာ်, ကစၢ်ယွၤကအိးထီၣ်ပသးအတၢ်ထံၣ်သ့ၣ်တဖၣ်လၢကျဲဒ်လဲၣ်. အဃိသတးဒီးတၢ်ထုကဖၣ်မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ထါစံးထီၣ်ပတြၢၤ 119 အဆၢဖိ 18, ထါစံးထီၣ်ပတြၢၤ 119 အဆၢဖိ 18 န့ၣ် တဲဝဲဒၣ်, အိးထီၣ်ယမဲာ်တက့ၢ်, ဒီးယကထံၣ်ဘၣ်တၢ်လီၤလးလၢနတၢ်သိၣ်တၢ်သီအပူၤလီၤ. မ့တမ့ၢ်လၢကစၢ်ယွၤအိးထီၣ်ပမဲာ်န့ၣ် ယွၤအတၢ်သိၣ်တၢ်သီလၢအမ့ၢ်ဝဲဒၣ်ယွၤကလုၢ်ကထါတၢ်မ့ၢ်တၢ်တီအံၤ ပကနၢ်ပၢၢ်ဒ်လဲၣ်. ပတနၢ်ပၢၢ်အီၤနီတစုနီတခီၣ်ဘၣ်. မ့တမ့ၢ်လၢကစၢ်ယွၤအစိကမီၤမၤတၢ်အဃိန့ၣ် ပနၢ်ပၢၢ်အီၤတသ့ဘၣ်. ဒ်သိးဒီး ပနၢ်ပၢၢ်အီၤကသ့ ပမဲာ်ကအိးထီၣ်အဂီၢ်န့ၣ် ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, တၢ်ထုကဖၣ်န့ၣ်မၤအီၤသပှၢ်ပှၢ်တက့ၢ်. ဃိးဘီတဘီဒီးအကတၢၢ်တဘီန့ၣ် ဒ်သိးဒီးပကန့ၢ်ဘၣ်တၢ်ကူၣ်သ့အဂီၢ်, ပဘၣ်ထုကဖၣ်သပှၢ်ပှၢ် ဒ်သိးဒီးပကန့ၢ်ဘၣ်တၢ်ကူၣ်သ့အဂီၢ်. လံာ်ယၤကိာ်အဆၢဒိၣ် 1 အဆၢဖိ 5, သိၣ်လိပဝဲဒၣ်သ့ၣ်တဖၣ်လီၤတံၢ်လီၤဆဲး လၢဘၣ်ဃးဒီးပကဘၣ်ဃ့န့ၢ်တၢ်ကူၣ်သ့လၢကစၢ်ယွၤအအိၣ်စ့ၢ်ကီးန့ၣ်လီၤ. လံာ်ယၤကိာ်အဆၢဒိၣ် 1 အဆၢဖိ 5 နီၤ, လံာ်ယၤကိာ်အဆၢဒိၣ် 1 အဆၢဖိ 5 တဲဝဲဒၣ်, ဒီးသုဝဲသ့ၣ်တဂၤဂၤန့ၣ် န့ၢ်တၢ်ကူၣ်သ့ကူၣ်ဘၣ်အလီၢ်မ့ၢ်အိၣ်ဒီး, မ်အဃ့လၢယွၤ လၢအဟ့ၣ်တၢ်ညီလၢပှၤခဲလၢာ်, ဒီးတဒုၣ်ဒွဲၣ်ဘၣ်တၢ်ဘၣ်န့ၣ်တက့ၢ်. ဒီးကဟ့ၣ်အီၤလီၤ. တနံၤညါအံၤ တၢ်ကူၣ်ဘၣ်ကူၣ်သ့လိၣ်ဝဲဒၣ်ဒိၣ်မးန့ၣ်လီၤ. လၢပလဲၤတၢ်ကျဲအပူၤန့ၣ် တၢ်ကူၣ်ဘၣ်ကူၣ်သ့လိၣ်ဝဲဒၣ်န့ၣ်လီၤ. ပမ့ၢ်တကူၣ်ဘၣ်ကူၣ်သ့န့ၣ်ဒီး သပှၢ်ကတၢၢ် ပတၢ်အိၣ်မူအံၤ ကပှဲၤဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီန့ၣ်လီၤ. ဘၣ်ဆၣ်ပှၤလၢအအိၣ်ဒီးတၢ်ကူၣ်သ့န့ၣ် ကစၢ်ယွၤနဲၣ်ဖျါထီၣ်န့ၢ်အီၤ, ကစၢ်ယွၤဒုးနဲၣ်အီၤကျဲ လၢလၢပှဲၤပှဲၤ ဒ်သိးဒီးကပူၤဖျဲးဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး တနံၤညါအံၤ လံာ်ရိမ့ၤ 12 အဆၢဖိ 12 အကတၢၢ်တဒ့ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်အသိးန့ၣ် ပဝဲယွၤအပှၤမုၣ်ကိးဂၤဒဲး လၢပအိၣ်လၢဖဲအံၤ ပအိၣ်လၢတၢ်လီၢ်ကိး တၢ်လီၢ်အါပူၤအါတီၤကိးဒံးနီၢ်ဂၤဒဲးသ့ၣ်တဖၣ်အံၤ လၢတၢ်ထုကဖၣ်အဂ့ၢ်န့ၣ် မ်ပကမ့ၢ်ပှၤသ့ၣ်တဖၣ်လၢမၤအီၤသပှၢ်ပှၢ် ဒီးပသုတကၢၢ်တကျူ ပသုတသုးနံၤသုးသီ သုးတၢ်ဆၢကတီၢ် လၢတၢ်ထုကဖၣ်တဘျီဘၣ်တဘျီ လၢပကသကွံာ်ကညး ပကစံးဘျုးစံးထီၣ်ပတြၢၤကစၢ်ယွၤ ပကဃ့တၢ် ပကဘါထုကဖၣ်လၢပှၤလၢအလိၣ်ဘၣ်တၢ်သ့ၣ်တဖၣ်အဂီၢ်န့ၣ် ပသုတသုးတၢ်ဆၢကတီၢ်တဂ့ၤ. လၢတၢ်ထုကဖၣ်အဂ့ၢ်န့ၣ် မ်ပကမၤအီၤသပှၢ်ပှၢ် တုၤတၢ်လၢတၢ်ပှဲၤတစုန့ၣ်တက့ၢ်. ကစၢ်ယွၤကတိၤတၢ်ဒီး ပဝဲယွၤအပှၤမုၣ်ကိးဂၤဒဲး ခီဖျိလၢအကလုၢ်ကထါန့ၣ်လီၤ. တနံၤညါအံၤ ပဝဲယွၤအပှၤမုၣ်ကိးဂၤဒဲးသ့ၣ်တဖၣ်စ့ၢ်ကီး ပကက့ၤကတိၤတၢ်ဒီးကစၢ်ယွၤ ခီဖျိလၢတၢ်ထုကဖၣ်သပှၢ်ပှၢ်လၢပမၤအီၤ လၢပသူၣ်က့ၣ်သးလဲနီၢ်နီၢ်အပူၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး ထူးထူးတီၤတီၤတက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်လၢတဂီၤညါအံၤ လၢလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်တယုၢ်န့ၣ်လီၤ. မုၢ်နံၤ ဟံးထီၣ်သိးထီၣ် စုကဝဲၤ လၢယွၤဟ့ၣ်လီၤ ခ့လၢယွၤ တၢ်စိကမီၤ စးထီၣ်တၢ် အိၣ်မူဒီးယွၤ နာ်လီၤထဲ နသးတဂ့ၤ ပျဲစးယွၤ ဟံးဃာ်နစု သးသမူ တနံၤဒ်လဲၣ် မၤကတၢၢ် ခံန့ၣ်ဒီးယွၤ သိးထီၣ်ယွၤစုကဝဲၤ လၢတၢ်အိၣ်မူကိးနံၤ ဆၢထၢၣ်န့ၣ် လၢယွၤဂံၢ်ဘါ ပဒုၣ်ပဒါလၢလီၤန့ၢ်ပှၤ မံဒီးတမံခ့ဘၣ် အိၣ်ဆိးသီ အိၣ်ဆိးသီ ဘိးခရံာ်ခီလီၤ. ကိးမုၢ်နံၤ ဟံးထီၣ်သိးထီၣ် စုကဝဲၤ လၢယွၤဟ့ၣ်လီၤ ဃ့လၢယွၤ တၢ်စိကမီၤ စးထီၣ်တၢ် အိၣ်မူဒီးယွၤ သိးထီၣ်ယွၤအစုကဝဲၤ လၢတၢ်အိၣ်မူကိးနံၤ ဆၢထၢၣ်န့ၣ် လၢယွၤဂံၢ်ဘါ ပဒုၣ်ပဒါလၢလီၤန့ၢ်ပှၤ မံဒီးတမံခ့ဘၣ် အိၣ်ဆိးသီ အိၣ်ဆိးသီ ဘိးခရံာ်ခီလီၤ သိးထီၣ်ယွၤအစုကဝဲၤ လၢတၢ်အိၣ်မူကိးနံၤ ဆၢထၢၣ်န့ၣ် လၢယွၤဂံၢ်ဘါ ပဒုၣ်ပဒါလၢလီၤန့ၢ်ပှၤ မံဒီးတမံခ့ဘၣ် အိၣ်ဆိးသီ အိၣ်ဆိးသီ ဘိးခရံာ်ခီလီၤ အိၣ်ဆိးသီ အိၣ်ဆိးသီ ဘိးခရံာ်ခီလီၤ. ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. လၢဂီၤဒီးဆၢကတီၢ်နၣ်ရံၣ်ခဲအံၤဒ်ပဃ့တ့ၢ်အသိး အိၣ်ဒီးပှၤလၢပတၢ်ဘူၣ်တၢ်ဘါတကးဒံးဘၣ် ပစံးဘျုးဘၣ်စ့ၢ်ကီးဒ်တဂီၤညါအံၤ ပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲး ဒီးအါပစံးဘျုးဘၣ်က့ၤ ယွၤပှၤမုၣ်တဂၤ ဒီးကိးဒံနီၢ်ဂၤဒဲး လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် လၢဂီၤဒီးဆၢကတီၢ်နၣ်ရံၣ်ခဲအံၤတဂၤ ဒီးကိးဒံနီၢ်ဂၤဒဲး ပစံးဘျုးသုဒိၣ်မးန့ၣ်လီၤ. မ်ယွၤတၢ်ဆိၣ်ဂ့ၤထူထီၣ်ကျီဘၣ်လၢသုလိၤတဂၤ ဒီးကိးဒံနီၢ်ဂၤဒဲးန့ၣ်တက့ၢ်. ခဲအံၤပကလဲၤလၢတၢ်ထုကဖၣ်အဆိကတၢၢ်န့ၣ် ပကရူၢ်ဝဲဒၣ်ပမီထိၣ်လၢမ့ၢ်ဝဲဒၣ် 2 ကွဲးနီၣ်တၢ် အဆၢဒိၣ် 7 ဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ်သးဝံၣ်တဆၢ, ဒီးပကဟံးသကိးတၢ်ဆၢကတီၢ်လၢတဂၤဘၣ်တဂၤတၢ်ထုကဖၣ် မ့ၢ်ဝံၤ ဒီးပသရၣ်ဒိၣ်ယိၤသးနီၢ်ကစၢ်ဒၣ်ဝဲ ကဆှၢပှၤလၢတၢ်ထုကဖၣ် ဒီးကဟ့ၣ်ပှၤတၢ်ဆိၣ်ဂ့ၤဖျါတဘျီဃီန့ၣ်လီၤ. အခဲအံၤလၢတၢ်သးဒိၣ်ပှဲၤဃီ ပကရူၢ်သကိးပမီထိၣ်န့ၣ်တက့ၢ်. 2 ကွဲးနီၣ်တၢ် အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်, ပၢ်စီဆှံယွၤဧၢ, မ်နမ့ၢ်ဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤကပီၤစိၤစိၤဃၣ်တက့ၢ်. ပစံးဘျုးကစၢ်ယွၤလၢတနၤညါအံၤနပၢၤမံပှၤ ပူၤဖျဲးဒီး မုၣ်ကီၤလံၢ်စုအပျၢ်သီ တၢ်မၤတံာ်တာ်ကလုာ်ကလုာ်မျိုးမျိုး, ဒီးနဒုးပှဲၤထီၣ်ပှၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့တဂီၤညါအံၤ, ဒီးပသုးဃီၤသးဆူကစၢ်ယွၤအခီၣ်ထံး, အိၣ်ဒီးတၢ်ဘူၣ်ထီၣ်ဘါထီၣ်, ဒီးပနၢ်ဟူဘၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢအဆှၢပှၤလၢပတၢ်အိၣ်မူ, အဂ့ၢ်ဒ်အံၤ ဟီၣ်ခိၣ်တဘ့ၣ်အိၣ်ထဲ တၢ်ကီတၢ်ခဲ, တၢ်ဘၣ်ယိၣ်ဘၣ်ဘီ, တၢ်လီၤပျံၤလီၤဖုးသ့ၣ်တဖၣ်လီၤ. အဃိဒီး တဂီၤညါအံၤ တၢ်ကစီၣ်လၢအဒုးသ့ၣ်နီၣ်ထီၣ်က့ၤဒီးဟ့ၣ်ဂံၢ်ဘါပှၤသ့ၣ်တဖၣ်န့ၣ်, ပတၢ်အိၣ်မူခဲလၢာ်န့ၣ် ဘၣ်မ့ၢ်ပှၤလၢအသန့ၤအသးလၢကစၢ်ယွၤ, မုၢ်လၢ်တၢ်လၢကစၢ်ယွၤ, တၢ်ကီတၢ်ခဲ, တၢ်နးတၢ်ဖှီၣ်သ့ၣ်တဖၣ်ကဘၣ်အိၣ်ဒီးတၢ်သူၣ်စူၤသးစူၤလၢကစၢ်ယွၤအပူၤ, ဒီးဒ်စီၤဒၤနံးယ့လးအသိး, ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်အၢတၢ်သီ တၢ်လၢအဘၣ်မၤတံာ်တာ်အသးသ့ၣ်တဖၣ်န့ၣ်, အဝဲတီၢ်လီၤကဒံကျိာ်သန့ၤသးလၢကစၢ်ယွၤအသိးဒီးပဝဲဒၣ်ဧၢ, ကစၢ်ယွၤဧၢ, တဂီၤညါအံၤတၢ်ကစီၣ်န့ၣ် ကဒုးဟ့ၣ်ဂံၢ်ဘါက့ၤပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢပတၢ်အိၣ်ဆူညါ ပသုတလူၤပိာ်ထွဲထီၣ်ပှၤအံၤတဃၣ်ဖိအတၢ်အိၣ်မူတဂ့ၤ. တၢ်အိၣ်မူဒ်ကစၢ်ယွၤသိၣ်လိပှၤအသိး, လၢတၢ်ခူသူၣ်ပကလဲၤဆူပဒၢပူၤ, ဒီးပဘါထီၣ်ကစၢ်ယွၤလၢတၢ်ခူသူၣ်, ဒီးယွၤလၢအအိၣ်လၢတၢ်ခူသူၣ်ဒီးကမၤစၢၤပှၤ, ကဆိၣ်ဂ့ၤပှၤအသိးန့ၣ် ကစၢ်ယွၤဧၢ, လၢတၢ်ကွၢ်ဆၢၣ်မဲာ်တခါဘၣ်တခါအဖီခိၣ်, တမံၤဘၣ်တမံၤအဖီခိၣ်, တနံၤဘၣ်တနံၤအဖီခိၣ်ဒီး ကဒိးအးလီၤသးလၢကစၢ်ယွၤအစုပူၤလၢလၢပှဲၤပှဲၤ, တနံၤမၤစၢၤပှၤတက့ၢ်. ကစၢ်ဧၢ, တနံၤညါအံၤမ့ၢ်ဝဲဒၣ် လါမး 13 သီလံ. ဒီးပှၤလၢအိၣ်ဖျဲၣ်လၢလါမး 13 သီမ့ၢ်ဂ့ၤ, ပှၤလၢအအိၣ်ဖျဲၣ်လၢလါမးဒီးစးထီၣ်လၢ 1 သီတုၤလၢ 31 သီသ့ၣ်တဖၣ် ဆၢဂ့ၤဆၢကိးဂၤဒဲး, ကစၢ်ဟ့ၣ်ဂံၢ်ဘါအီၤချုးန့ၢ်ဘၣ်ဒ်တၢ်အိၣ်ဖျဲၣ်ဆၢက့ၤဝီတဖၣ်ဝီ လၢယွၤအတၢ်ဆူၣ်ဆါအပူၤဒီး ပကလၢၤအါထီၣ်ဘၣ်က့ၤ ကစၢ်ယွၤအဘျုးအဖှိၣ်, ဒီးတၢ်အိၣ်မူဆူညါ ကမ့ၢ်ပှၤလၢအသန့ၤသးလၢယွၤ, ဒီးတၢ်မူခဲလၢာ်ဒၣ်ဝဲသ့ၣ် မ့ၢ်ပတၢ်ဃ့နၤလီၤ. ဒီးကစၢ်ဧၢ, ပစံးဘျုးကစၢ်ယွၤ လၢပသရၣ်ဒိၣ် ဒီးတံၤဖိသကိးဖိသ့ၣ် လဲၤဆူပသံး လဲၤတုၤဝဲဂ့ၤဂ့ၤဘၣ်ဃိတၢ်ဘျုးဒိၣ်မးလီၤ. တနံၤညါအံၤအိၣ်ဒီးဖိခွါ စီၤလဲၤထူ ဒီးဖိဒိၣ်မုၢ်နီၢ်စၢ်ဒၣ်ဝဲတၢ်တ့တၢ်ဖျီ, ကစၢ်ယွၤအိၣ်ဒီးအီၤစးထီၣ်လၢခီၣ်ထံးခၢၣ်သးကတၢၢ်, လၢတၢ်တ့တၢ်ဖျီမ့ၢ်ဂ့ၤ, လၢတၢ်ဘုၣ်အီၣ်ဘုၣ်အီမ့ၢ်ဂ့ၤ, လၢတၢ်ခဲလၢာ်ပူၤန့ၣ် ကစၢ်ယွၤခုမံၤကယာ်ဘၢအီၤပူၤဖျဲးဒီးတၢ်ခဲသူခဲဂီၤ တၢ်ပာ်ဒ့ၣ်ပာ်ကမၣ် တၢ်ဃုဒ့ၣ်ဃုကမၣ်သ့ၣ်တဖၣ်ခဲလၢာ်ကစ့သ့ဒၣ်ဝဲ, ဒီးဒ်လၢမူလၢကၢ်နးအသိးဒီး ကစၢ်ယွၤဆိၣ်စှၤက့ၤ ကစၢ်ယ့ၣ်ၡူးခရံာ်ဆိၣ်ဂ့ၤစှၤက့ၤ မူတမူအံၤလၢ အးလီၤသးတ့ၢ်လံလၢကစၢ်ယွၤအစုပူၤ, စးထီၣ်လၢပသရၣ်ဒိၣ်လၢဒိးတ့ဒိးဖျီတၢ်, ဒီးတၢ်တ့တၢ်ဖျီအတၢ်ရဲၣ်တၢ်ကျဲၤ ခဲလၢာ်ကလဲၤသးဂ့ၤဂ့ၤဘၣ်ဘၣ်လၢယွၤတၢ်ပၢတၢ်ဆှၢဒၣ်ဝဲ သ့မ့ၢ်ပတၢ်ဃ့နၤလီၤ. ဒီးပသရၣ်ဒိၣ် ဒီးဖိလံၤပျဲၢ်ဘီၣ်သ့ၣ်တဖၣ် လၢတၢ်ဟဲက့ၤကဒါက့ၤစ့ၢ်ကီး ဃ့ကညးကစၢ်ယွၤဒ် အဟးထီၣ်တၢ်အသိးဒီး ဟဲက့ၤတၢ် တုၤဆူညါယွၤကအံးက့ၤကွၢ်က့ၤဝဲ ထီဘိထီဘိသ့ မ့ၢ်ပတၢ်ဃ့သုဘၣ်ညါစၢ်လီၤ. တဘျီဃီစၢ်ဧၢ, သ့ၣ်နီၣ်ထီၣ်က့ၤပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ခဲအံၤတၢ်ဆူးတၢ်ဆါသ့ၣ်တဖၣ်အါဒိၣ်မးလီၤ. ခဲစၢၣ်တၢ်ဆူးတၢ်ဆါသ့ၣ်တဖၣ်လီၤပျံၤလီၤဖုးဒိၣ်မးလီၤ. ဒီးပှၤတနီၤနီၤလၢကစၢ်ယွၤအဘျုးဖှိၣ်ဒီး ဂ့ၤထီၣ်ဝဲ, ဒီးဒ်ပသရၣ်မုၣ်အါမုၢ်အသိးလီၤ. ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ, သနာ်က့ဒီးယွၤအဘျုးထူဖှိၣ်ဒီးခဲအံၤ မၤသကိးဘၣ်တၢ်ဒီးပတၢ်အိၣ်ဖှိၣ် ဒ်မ့ၢ်တၢ်အိၣ်ဖှိၣ်နဲၣ်ရွဲၣ်တဂၤအသိး, ဟ့ၣ်လီၤသး ပှဲၤဒီးဂံၢ်ဒီးဘါအိၣ်ဆူၣ်ချ့လၢတၢ်သူၣ်ခုသးခုအပူၤ, ဒီးဆိၣ်ဆီၣ်က့ၤ ပသရၣ်မုၣ်နီၢ်စၢ်ဒၣ်ဝဲတၢ်အိၣ်မူဆူညါ, ဒီးပှၤလၢအဘၣ်ထွဲ ပညါ ဒီးဖိလံၤဒူၣ်ဖိထၢဖိ ဒီပုၢ်ဒီဝဲၢ် ဘူးတံၢ်ဆွေမျိုး လီၤအံၤဘူးခဲလၢာ်ဒၣ်ဝဲမ့ၢ်ပတၢ်ဃ့နၤလီၤ. ဒီးဒ်သိးပှၤလၢအဘၣ်ကွၢ်ဆၢၣ်မဲာ် cancer တၢ်ဆါ လၢအဘၣ်တ့ၢ်ကလံၤတဘၣ်ဒီး ကစၢ်ဧၢ အိၣ်ဒီးစိာ်ဆှီက့ၤတက့ၢ်. ဒီးတၢ်ဆါလၢအမ့ၢ်ကလ့ၣ်အတၢ်ဆါ တနီၤနီၤဘၣ်သ့ကလ့ၣ်တၢ်ဆါ ဒီးတနီၤနီၤလၢသးအတၢ်ဆါ, တနီၤနီၤလၢသူၣ်အဆံၣ်ဖီတၢ်ဆါ, တနီၤနီၤလၢပသိးအတၢ်ဆါ, တနီၤနီၤလၢပကဖု ပှံၤသ့ၣ်တဖၣ်အတၢ်ဆါ, သုချံခီၣ်ချံ, လံာ်ဖဲနၢ် ခိၣ်ဆါနၢ်ဆါ, တၢ်သပှၢ်ကစၢ်ဧၢ, အဒိၣ်မးလၢ ပစံၣ်ပဂီၢ်ပူၤန့ၣ် ပအိၣ်ဒီး ပစံၣ်ပဂီၢ်လၢကစၢ်ယွၤတဲလီၤလၢခဲအံၤ ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ အါထီၣ်ဂီၢ်တလီၤ. အဃိကစၢ်ယွၤသးကညီၤ ဒီးစိာ်ဆှီက့ၤ မၤဘူၣ်မၤဘျါဘၣ်အီၤတက့ၢ်. ဒီးလၢပှၤလၢအဘၣ်ကလံၤသ့ၣ်တဖၣ် လၢလီၢ်မံခိၣ်ဟူးတန့ၢ်ဂဲၤတန့ၢ်သ့ၣ်တဖၣ်စ့ၢ်ကီး ကစၢ်ဧၢ, မၤမုာ်ထီၣ်လၢနစိကမီၤဒၣ်ဝဲသ့ၣ်မၤစၢၤတက့ၢ်. တဘျီဃီကစၢ်ဧၢ, ပနၢ်ဟူဘၣ်စ့ၢ်ကီးတၢ်ကစီၣ်လၢဝ့ၢ်တကူၣ် နၢမူလူၤအတၢ်အိၣ်ဖှိၣ် ပှၤအၢပှၤသီတဖု လၢဟံးန့ၢ် တၢ်ဆံဆဲၣ်ပူတၢ်မၤဘူၣ်, အဃိကစၢ်ဧၢ, အဝဲမ့ၢ်ဒၣ်နတၢ်မၤဘူၣ်လီၤ. ပှၤလၢအမၤတရီတပါဖးဒီး တၢ်ဒဲးဘးကအီၣ်လီၤ. အဝဲန့ၣ် ကစၢ်ယွၤအတၢ်မၤဘူၣ်လၢအမ့ၢ်ဝဲတၢ်ဆံဆဲၣ်ပူ, အသိးဒီးကစၢ်ဧၢ, ပှၤတံၤသကိးဖိသ့ၣ်တဖၣ် လၢတသ့ၣ်ညါတၢ်ဂ့ၤတၢ်ဝါတၢ်စီတၢ်ဆှံတဖၣ်, ကစၢ်ဧၢ, ပဆၢဂ့ၤဆၢဝါလၢအဝဲသ့ၣ်ဒီး ကအိၣ်မူနၢ်ပၢၢ်လီၤက့ၤသး မုၢ်တနံၤ ကထံၣ်လီၤက့ၤသးဒီးကသ့ၣ်ညါက့ၤယွၤလၢအမ့ၢ်အတီ လၢယွၤအမူဝဲတဂၤကသ့မၤစၢၤတက့ၢ်. ဒီးဒ်သိးပနၢ်ဟူစ့ၢ်ကီးလၢ တီသိလူအတၢ်အိၣ်ဖှိၣ်စ့ၢ်ကီးဘၣ် ပဘၣ်အိၣ်ကတဲာ်ကတီၤသးလီၤ. အဃိဒီးကစၢ်ဧၢ, ခဲအံၤလၢဝ့ၢ်တကူၣ်ဒီးတၢ်ကီတၢ်ခဲ တၢ်လီၤပျံၤလီၤဖုး တၢ်အၢတၢ်သီသ့ၣ်တဖၣ်အါဒိၣ်မးလီၤ. ခဲအံၤအဝဲသ့ၣ်ဒုးအိၣ်ထီၣ်ကျဲမံၤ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 လၢကမၤလီၤဖးကမၤဟးဂီၤတၢ်, ကစၢ်ဧၢ, ကဘံၣ်ကယာ်ဝဲပဒၣ် ခရံာ်အတၢ်အိၣ်ဖှိၣ်ကိးဖုဒဲး, အဝဲသ့ၣ်ကအိၣ်မူလၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအပူၤဒီးပူၤဖျဲးဒီး တၢ်မၤဆူၣ်မၤစီသ့ၣ်တဖၣ်, တၢ်အၢတၢ်သီသ့ၣ်တဖၣ်, သ့မ့ၢ်ပတၢ်ဃ့သုဘါညါလီၤ. ဒ်သိးကစၢ်ဧၢ, လၢပတၢ်အိၣ်ဖှိၣ်ပူၤစ့ၢ်ကီးပအိၣ်ဒီး ပခိၣ်ပနၢ်သ့ၣ်တဖၣ်, ဝဲၤကျိၤခိၣ်နၢ်သ့ၣ်တဖၣ်ကိးဂၤဒဲး, လၢတၢ်သးခုကစီၣ်တၢ်ဖံးတၢ်မၤ ပမူသကိးမၤသကိးလဲၤသကိးအသိးဒီး ပကိးမူဒံးဆူညါ, မုၣ်ကီၤလံၢ်စံးအၢပျၢ်သီသ့ၣ်တဖၣ်လၢအကဟဲဘၣ်ပှၤန့ၣ်, ပတြီဆၢကန့ၢ်လၢယွၤအဂံၢ်ဘါဒီး တၢ်နၢ်ပၢၢ်လိာ်သး တၢ်အဲၣ်တၢ်ကွံ တၢ်ဃူတၢ်ဖိး လၢတၢ်ဖံးသကိးမၤသကိးလၢသးတဖျၢၣ်အံၤကဒိၣ်ထီၣ်လဲၢ်ထီၣ်သ့ မၤစၢၤတက့ၢ်. တဘျီကစၢ်ဧၢ, ဂီၤထၢၣ်သၢတၢ်ဘါထီဘိထီဘိဒီး ပသရၣ်ဒိၣ်ဒုခဲအံၤတအိၣ်ဘၣ်, သရၣ်ဒိၣ် ဒီးဖိဒိၣ်မုၣ်အ့စၢ်ဒံၣ်လၢအဖီၣ်စဲ, ဒီးပသရၣ်မုၣ်လၢဒ့တၢ်အူတၢ်, ဒီးပျီလါ, ဖိဒိၣ်ခွါပျီလါလၢအအိးထီၣ်ပဲတြီ, ဒီးပသရၣ်ဟ့ၣ်သါ လၢဟံးန့ၢ်တၢ်ရဲၣ်တၢ်ကျဲၤလၢတၢ်ဘူၣ်တၢ်ဘါ, ဒီးပသရၣ်လၢဒိၣ်ထူ ပှၤလၢအဘၣ်မူဘၣ်ဒါကိးဂၤဒဲးဟဲလီၤသး, ဒီနံၤဒီနၤ လၢဘူၣ်လၢစ့ၤလၢဂံၢ်ဘါ ဟ့ၣ်ဒံးတၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါခီဖျိလၢမၤလၤကပီၤကစၢ်ယွၤသ့, ပၢ်ဧၢ, မ့ၢ်ပတၢ်ဃ့သုဘါညါလီၤ. ဒီးဒ်သိးကစၢ်ဧၢ, သ့ၣ်နီၣ်ထီၣ်ဘၣ်က့ၤ ပတၢ်မၢလီၤဆံးတီၤလီၤ. ပလဲၤအိၣ်သကိးတတုၤဘၣ်, ပဘါထုကဖၣ်လၢသရၣ်ကျိာ်ဝါဒီးမၤစၢၤဆိၣ်ဂ့ၤသ့မ့ၢ်ဂ့ၤ, ဒီးလၢကညီတ့တၢ်မၢလီၤသရၣ်မုၣ်ဒီးဒူၣ်ဖိထၢဖိမ့ၢ်ဂ့ၤ, ကစၢ်ဧၢ, လၢတၢ်ကီတၢ်ခဲ ပလဲၤမ့ၢ်တတုၤသးတကယၤသးမၤစီဆှံ ကလဲၤတၢ်ဒီးအဝဲသ့ၣ်, တၢ်လၢအလိၤတမံၤဘၣ်တမံၤဒီး ယွၤသးမၤစီဆှံကမၤလၢမၤပှဲၤက့ၤ, ဒီးတၢ်မၢလီၤအံၤန့ၣ်လၢအယံာ်လံ, ကမူထီၣ်ဂဲၤထီၣ်, ဒီးကကဲထီၣ်ဝဲဒၣ်တၢ်အိၣ်ဖှိၣ်ဒီးပသ့မၤစၢၤတက့ၢ်. ပထံတဘ့ၣ်ကီၢ်တဘ့ၣ်ကစၢ်ဧၢ, ပအသးအိၣ်ဘိးဘၣ်သ့ၣ်ညါလီၤ. လၢဟီၣ်ခိၣ်ဒီဘ့ၣ် လၢပထံပကီၢ်အံၤ လၢပှၤအၢတဖုဒီး အဝဲသ့ၣ် မၤတၢထီၣ်တၢလၤ တၢထီၣ်တၢလီၤတၢ်အဃိဒီး ကဲထီၣ်တၢ်မဲာ်ဆှးလၢပထံဖိကီၢ်ဖိလီၤ. ထံကီၢ်အဂုၤအဂၤသ့ၣ်တဖၣ်န့ၣ် အခိၣ်အနၢ်အပဒိၣ်ပပှၢ်န့ၣ် ခုကယာ်အီၤလီၤ. ဘၣ်ဆၣ်ပထံကီၢ်တဘ့ၣ်အံၤဒီး အဝဲခုကယာ်လၢပှၤတၢ်ချၢလီၤ. မ့မ့ၢ်တၢ်အိၣ်ပူၤန့ၣ် မၤသံမၤဝီတၢ်လီၤ. မ့ၢ်တၢ်လၢတမံၤလၢထီဒါလီၤ တၢ်ဘျၢအဃိဒီးကစၢ်ဧၢ, အဝဲမ့ၢ်ဒၣ်မုၣ်ကီၤလံၢ်စံးအၢပျၢ်သီလၢဟဲနုာ်လၢအဝဲဒီးတိၢ်စိလၢအအိၣ်ပူၤလီၤ. အဃိဒီးတၢ်လၢအကါဒိၣ်ကတၢၢ်မ့ၢ် ပဘၣ်ဟီထီၣ်ကွံာ်သးအၢလၢအဝဲသ့ၣ်အပူၤ လၢခီဖျိလၢတၢ်ထုကဖၣ်လီၤ. အဃိဒီးပတၢ်ထုကဖၣ်န့ၣ် ကမၤမူထီၣ်က့ၤ ကဆီတလဲက့ၤ ပှၤအၢဖိသ့ၣ်တဖၣ်လၢ အတၢ်ပာ်သူၣ်ပာ်သးလၢထံဖိကီၢ်ဖိအဖီခိၣ် လၢပှၤလၢအဘၣ်ဖှီၣ်ဘၣ်စၢၤအဖီခိၣ် ထံၣ်ထဲပှၤဂၤတၢ်ဂ့ၤတၢ်ဝါ တၢ်ဂံၢ်စၢ်ဘါစၢ် အဝဲသ့ၣ်အတၢ်ဂံၢ်စၢ်ဘါစၢ် တထံၣ်လီၤဘၣ်ဝဲ အဃိဒီးစး သးလၢအသ့ၣ်ညါလီၤက့ၤအသး ယတၢ်အိၣ်မူယမ့ၢ်ပှၤဒ်လဲၣ်န့ၣ် ကအိၣ်လၢပူၤသ့မၤစၢၤတက့ၢ်. သနာ်က့ဒီးပထံၣ်ဘၣ်လၢ တနံၤဒီးတနံၤဒီး တၢ်သံတၢ်ပှၢ်တၢ်စၢၤဆူၣ်မီၤခီၣ်တကါသ့ၣ်အါထီၣ်အါထီၣ်အဃိဒီး မုၣ်ကီၤလံၢ်ဒိဘၢအီၤလံ အဃိဒီးစး မ်နသးမုၢ်စီဆှံကမၤတၢ်လၢအဝဲသ့ၣ်အပူၤတက့ၢ်. ဒီးပှၤလၢဘၣ်သံဘၣ်ဂၢ်သ့ၣ်တဖၣ်ဒီးအဒူၣ်ဖိထၢဖိသ့ၣ်တဖၣ် ပဃ့လၢကစၢ်မၤမူတက့ၢ်. တမ့ၢ်ပှၤစူၢ်က့ၤနာ်က့ၤတၢ် သနာ်က့ဒီးမ့ၢ်နတၢ်သးကညီၤတက့ၢ်. မုၢ်တနံၤကစၢ်ဧၢ ပထံတဘ့ၣ်ကီၢ်တဘ့ၣ်န့ၣ် တၢ်ကမုာ်ကခုၣ်ဝဲ တၢ်ဘၣ်လီၢ်ဘၣ်စးအိၣ်ဝဲ ဒီး democracy ကဟဲနုာ်က့ၤလၢ ပထံဘ့ၣ်ကီၢ်ဘ့ၣ်အဂ့ၢ်ဒ်အံၤ democracy မ့ၢ်တၢ်ပှၤကိးဂၤတၢ်ဘၣ်သး ထံဖိကီၢ်ဖိဘၣ်သးလီၤ. အဃိစးဧၢ ပအးလီၤပကီၢ်ပယီၤတဘ့ၣ် လၢနစုပူၤ လၢခိၣ်နၢ်လၢအဟံးန့ၢ်ဆူၣ်တၢ်စိကမီၤသ့ၣ်တဖၣ်မ့ၢ်ဂ့ၤ ပအိၣ်ဒီးပဝဲဒၣ်ထံဖိကီၢ်ဖိလၢအပာ်ဖျါသးမ့ၢ်ကိးဂၤဒဲး စးဧၢ အံးလီၤကွၢ်လီၤတိစၢၤမၤစၢၤ ဆီတလဲက့ၤ ပထံကီၢ်ဆူတၢ်မုာ်တၢ်ခုၣ် အဂ့ၢ်ဒ်အံၤ လၢမူခိၣ်အသိးန့ၣ် မ်တၢ်မၤအသးလၢခိၣ်ချၢကသ့အဂီၢ်န့ၣ် မ့ၢ်ပတၢ်ဃ့သံဘၣ်ညါလီၤ. သ့ၣ်နီၣ်ထီၣ်က့ၤသူၣ်က့သးပှၢ် လၢဘၣ်ဆူးဘၣ်ဆါမှံတုၤပှၤတီၤ ဖိဆံး မိၢ်ကွၢ်ဖိဆံးသ့ၣ်တဖၣ် ဖိဆံးသ့ၣ်တဖၣ် ဒီးပှၤလၢအအိၣ်လၢတၢ်မိၣ်တၢ်မါလၢ တၢ်ကွၢ်ဆၢၣ်မဲာ်လၢတၢ်လီၤမုၢ်လီၤပှၤလၢဒူၣ်ဖိထၢတၢ်လီၤမၢ်သ့ၣ်တဖၣ် ဒီးပှၤလၢအအိၣ်ဒီး ဒ့ၣ်ကမၢ် လၢဟီၣ်ခိၣ်အတၢ်ဘၣ်ထွဲသ့ၣ်တဖၣ်မ့ၢ်ဂ့ၤ, လၢသူၣ်လၢသးအဒ့ၣ်ကမၢ်သ့ၣ်တဖၣ်ကိးမံၤကိးစဲးစး အံးလီၤကွၢ်လီၤတိစၢၤမၤစၢၤဒီး မၤဘူၣ်မၤဘျါ မၤဟါမုၢ်ဟါမၢ်တက့ၢ်. ပတၢ်အိၣ်ဖှိၣ်ဖိသူၣ်ဘီၣ်သးစၢ် လၢလူၤဖဲသးမၤတၢ်လၢတၢ်အီၣ်တၢ်အီ လၢတၢ်ကလုာ်ကလိၤလၢ တၢ်ကျိၣ်တၢ်စ့ လၢတကြၢးတဘၣ်သ့ၣ်တဖၣ်ခဲလၢာ် စးဧၢ သးကညီၤဒီးဆိၣ်ဂ့ၤဆိၣ်ဝါက့ၤ ဒီးဒ်သိးပတၢ်အိၣ်ဖှိၣ်ဖိလၢအိၣ်ဒီး တၢ် ပှၤခရံာ်ဖိဟံၣ်ဖိဃီဖိလၢ နီၣ်ယိဘိဖုၣ်ထံၣ်ဖုၣ်ထီတၢ်ဘၣ်ဘျိးဘၣ်ဒါသ့ၣ်တဖၣ်စ့ၢ် မၤဘၣ်လီၢ်ဘၣ်စးကိးဂၤဒဲး ဒီးကသ့ၣ်ညါက့ၤယွၤ ဒီးကဟဲက့ၤဆူတၢ်အိၣ်ဖှိၣ်လၢယွၤအပူၤဒၣ်ဝဲသ့ၣ်မၤစၢၤတက့ၢ်. ပှၤလၢဘူၣ်သကိးဘါသကိးယွၤလၢ Zoom မ့ၢ်ဂ့ၤ, လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, လၢထံဆၢကီၢ်ဆၢသ့ၣ်တဖၣ်မ့ၢ်ဂ့ၤ, ပပှၤကလုာ်ကိးဂၤဒဲးကစၢ်ဧၢ, ဒ်မိၢ်ပၢ်သ့ၣ်တဖၣ် သိၣ်လိပှၤလီၤ. ပဝဲဒၣ်ပှၤကညီန့ၣ် ပဒိၣ်စိဒၣ်လၢကစၢ်ယွၤလီၤ. အဃိဒီး ကျဲအဂၤတအိၣ်ဘၣ်အဃိဒီး ပကသန့ၤအါထီၣ်ပသးလၢကစၢ်ယွၤ, ဒီးန့ၣ်ပသုးမုၢ်သံၣ်ဘိပခိၣ်ပနၢ်သ့ၣ်တဖၣ် ဒီးကပာ်ဒိၣ်ယွၤလၢတၢ်အိၣ်မူဒၣ်ဝဲ ပသရၣ်သမါပဒိၣ်ပပှၢ်သ့ၣ်တဖၣ်, တၢ်အိၣ်မူလၢအဝဲသ့ၣ်အိၣ်မူသ့ၣ်တဖၣ် ကစၢ်ယွၤဧၢ, အးလီၤက့ၤသး, သုတလူၤဖဲအသးဆိကမိၣ်သ့အမၤတၢ်တဂ့ၤ, ကအးလီၤသးကစၢ်ယွၤဒ် လံာ်တၢ်ကတိၤဒိအစံးအသိးလီၤ. သန့ၤနသးလၢယွၤလၢနသးဒီဖျၢၣ်ညါ, သုတသန့ၤနသးလၢနတၢ်ကူၣ်တၢ်ဆးတဂ့ၤ, သ့ၣ်ညါကစၢ်ယွၤလၢနကျဲ ခဲလၢာ် ဒီးကမၤကျိၤမၤကျဲအဃိဒီး ပခိၣ်ပနၢ်လၢအပၢဆှၢပှၤ လၢနီၢ်ခိ သုးမုၢ်သံၣ်ဘိ ခိၣ်နၢ် ပဒိၣ်ပပှၢ်ကိးဂၤ ကမ့ၢ်ပှၤလၢအအဲၣ်ယွၤပျံၤယွၤ ပာ်ဒိၣ်ထူပာ်ဒိၣ်ယွၤ, ဒီးတၢ်သုးတၢ်ကျဲၤ တၢ်ပၢတၢ်ဆှၢသ့ၣ်တဖၣ် ကမ့ၢ်ဒၣ်ဝဲလၢတၢ်ဟဲလၢယွၤသ့မၤစၢၤတက့ၢ်. ဒ်န့ၣ်အသိး သ့ၣ်နီၣ်ထီၣ်က့ၤတၢ်သးခုကစီၣ်တၢ်ဖံးတၢ်မၤ လၢကီၢ်တဘ့ၣ်ဘၣ်တဘ့ၣ်, ဒီးန့ၣ်လၢခဝ့ၡၢၣ် ဝဲၤကျိၤတကျိၤဘၣ်တကျိၤ, ကီၢ်ပယီၤဒီတဘ့ၣ်ညါ ဟီၣ်ခိၣ်ဒီတဘ့ၣ်ညါ တၢ်သးခုကစီၣ်ကမူဝဲ ပှၤလၢတၢ်ဘၣ်တ့လၢဟဲလၢယွၤသ့ၣ်တဖၣ် မုၢ်တနံၤဒီးကသ့ၣ်ညါက့ၤယွၤ, ကီးလၢခရံာ်ဖိလံၤတဖၣ်လၢအစိာ်တၢ်သးခုသ့မၤစၢၤတက့ၢ်. တၢ်ဘျုးဒိၣ်မးလီၤ. ကစၢ်ယွၤတနံၤညါအံၤဒ်အတၢ်အိၣ်မူ ပစးထီၣ်လၢကစၢ်ယွၤအသိးဒီး ပၢဆှၢပှၤတက့ၢ်. ဒူၣ်ဖိထၢဖိတဂၤဘၣ်တဂၤ အတၢ်အိၣ်မူအဂ့ၢ် အတၢ်ဖံးတၢ်မၤ တၢ်ကူၣ်အၢဖးသီ တၢ်ခဲလၢာ်ကသန့ၤသးလၢယွၤ, သုတမ့ၢ်ဖဲဒၣ်အသးတဂ့ၤန့ၣ် ပဒီးဆှၢပှၤတက့ၢ်. ဆိၣ်ဂ့ၤက့ၤပဝဲဒၣ်ယွၤပမုၢ်ကိးဂၤဒဲး, ပျၢ်ပတၢ်ဒဲးဘးခဲလၢာ် ဃ့နၤခီဖျိပခိၣ်သးဘိယ့ၣ်ၡူးခရံာ်လီၤ. ပၢ်မူစီဆှံကစၢ်ယွၤဧၢ, အၤမ့ၣ်. နမူခိၣ်ပၢ်ဧၢ, မ်နမ့ၢ်ဘၣ်တၢ်ပာ်စီဆှံတက့ၢ်. နဘီမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤသးလၢခိၣ်ကျဲစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၤတနံၤဂီၤန့ၣ် လီၤပှၤလၢမုၢ်မဆါတက့ၢ်. ပျၢ်လၢပကမၤ ဒ်ပျၢ်ကွံာ်ပှၤကမၤအိၣ်ဒီးပှၤအသိးတက့ၢ်. တဒိးန့ၢ်လၢပှၤဆူတၢ်လ့ပစီတဂ့ၤ. မ့မ့ၢ်တကူၣ်လီၤပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. တုၤဒၣ်ပသးကကျ့ၤထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်မူအလီၢ်အတီၤ, နမ့ၢ်တ့ၢ်လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ် ပလၢပတုၤ ဒီးခဲအံၤန့ၣ် မ်လၢပၢ်ကစၢ်, ဖိခွါကစၢ်, သးစီဆှံကစၢ်, ယွၤသၢဂၤတၢ်ဃီ အဘျုးထူးအဖှိၣ်ဒီးအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢတဂီၤညါအံၤ, ယွၤကလုၢ်ကထါလၢအသီၣ်ထီၣ် တၢ်ထုကဖၣ်လၢပဃ့ထီၣ်, ဒီးပသရၣ်မုၣ်ဖိဒိၣ်မုၣ် လၢဖိဒိၣ်ခွါလၢအိးထီၣ်တၢ်လုၢ်ဟံၣ်, ဒီးစဲးဖီကဟၣ်တၢ်ဒ့တၢ်အူ ဃုာ်ဒီးပဝဲဒၣ်လၢအဟဲ သုးဘူးသးလၢတၢ်ဘူၣ်တၢ်ဘါ, လၢထံကီၢ်ယံၤ, လၢထံဆၢကီၢ်ဆၢ, လၢထံလီၢ်ကပူၤကိးဂၤဒဲးလိၤ, တနံၤညါအတၢ်အိၣ်မူလိၤ, ပဒီးပၢက့ၤပတၢ်အိၣ်မူခဲဒီးဆူညါ, ဒီးစိၤစိၤဃၣ်ဃၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, မ်ယွၤ